လံာ်အဆၢဒိၣ် 1 အဆၢဖိ 8, 9 ပာ်ဖျါဝဲဒၣ် တၢ်ဒဲးဘးဝဲန့ၣ်န့ၣ် တဘျီတဘျီန့ၣ် မ့ၢ်ဒၣ်တၢ်တခါလၢပသးအိၣ်ဒီးပဲာ်ဒီးမၤ အခီပညီ ပမ့ၢ်တဲတၢ်အဒိန့ၣ် အဆိန့ၣ်ပအိၣ်လၢပှၤအၢပှၤသီအစုပူၤ, ဒီးမၢဆူၣ်ပှၤ, တၢ်လၢပအဲၣ်ဒိးမၤန့ၣ် ခီဖျိလၢပတနၢၤအီၤအဃိဒီး ပဘၣ်မၤလီၤ. ဘၣ်ဆၣ်ခဲအံၤပှၤပှ့ၤက့ၤပှၤ, ပှၤဂ့ၤတဂၤဟဲပှ့ၤက့ၤပှၤဒီးပအိၣ်လၢအစုပူၤလံ. အဝဲတမၢပမၤတၢ်အၢနီတစဲးဘၣ်. တသးအိၣ်စ့ၢ်ကီးပမၤတၢ်အၢ, ဘၣ်ဆၣ်သနာ်က့ဒီး လၢညါခီပသးလၢအမၤတ့ၢ်တၢ်အၢသ့ၣ်တဖၣ်အံၤန့ၣ် အိၣ်လၢပပူၤဒီး ပအဲၣ်ဒိးဆၢမၤအဃိပမၤဒ်န့ၣ် အိၣ်ဒၣ်အဝဲအသးတမုာ်လီၤ. ဒီးပမ့ၢ်ဃ့ပျၢ်က့ၤအီၤဒီး အဝဲပျၢ်ပတၢ်ဒဲးဘးကိးဆၢကတီၢ်ဒဲး, ယွၤလၢအဂ့ၤထဲအံၤတဘၢဘၢတဂၤ ဃုအီၤဖဲလဲၣ်ကဘၣ်လဲၣ်. ယွၤလၢအဟံးပှၤမူဒါထဲအံၤတဘၢဘၢတဂၤ မ့ၢ်ပကလဲၤထံၣ်အီၤလၢတၢ်လီၢ်ဖဲလဲၣ်. အဝဲအံၤမ့ၢ်ဒၣ် ယွၤနီၢ်နီၢ်လၢအမ့ၢ်ဝဲဒၣ် မံၤယ့ၣ်ၡူးလီၤ. အဃိတနံၤညါအံၤနၤဒီးယၤ နမ့မ့ၢ် ယမ့မ့ၢ် ပှၤလၢအစူၢ်က့ၤနာ်က့ၤယ့ၣ်ၡူးန့ၣ် တၢ်အၢခဲလၢာ်လၢမုၣ်ကီၤလံၢ်ပာ်လၢန့ၣ် တအိၣ်လၢၤဝဲဒၣ် နီတခါလၢၤဘၣ်. ပထူၣ်ဖျဲးလၢတၢ်သ့ၣ်တဖၣ်ခဲလၢာ်လံ. အဃိသတးဒီးတနံၤညါအံၤ ဖဲပလဲၤတၢ်ဒီး ယွၤအသးအံၤဆှၢပှၤ, ဖဲပမံဒီးယွၤအသးအံၤပၢၢ်ပှၤ, ပၢၢ်ထီၣ်ဒီးယွၤအသးအံၤ ကတိၤတၢ်ဒီးပှၤ, ကတိၤဒိအဆၢဒိၣ် 6 အဆၢဖိ 22 တဲဝဲဒၣ်ပှၤလီၤတံၢ်လီၤဆဲး. ဆိုတော့ ပမ့ၢ်ပှၤသ့ၣ်တဖၣ်လၢ ပလဲၤတၢ်တမ့ၢ်တဂၤဘၣ်, ယွၤလဲၤတၢ်ဒီးပှၤ, ပမံတမ့ၢ်ထဲတဂၤဘၣ်, ယွၤပၢၤပှၤ, ပဖုသံနီၣ်, ပှၤကတိၤတၢ်ဒီးပှၤအဆိကတၢၢ်, ပှၤနှုတ်ဆက်ပှၤအဆိကတၢၢ်န့ၣ် မ့ၢ်ယွၤသးစီဆှံလၢအအိၣ်ဒီးပှၤ, ကဲ, ပမ့ၢ်ပှၤဒ်လဲၣ်တကလုာ်လဲၣ်န့ၣ် မ့ၢ်ပသ့ၣ်ညါလီၤပတၢ်မ့ၢ်တၢ်စီဒီဧါ. မ့မ့ၢ်ဒ်န့ၣ် ဘၣ်မနုၤအဃိပတဲလၢ ယအိၣ်တဂၤတၢ်ကၢၣ်ယသးဒ်လဲၣ်. တဘူၣ်ဘၣ် တၢ်ကတိၤသ့ၣ်တဖၣ်န့ၣ် ဟဲထီၣ်လၢပပူၤလၢကျဲဖဲလဲၣ်တဘိလဲၣ်. လၢပတနၢ်ပၢၢ် ကစၢ်ယွၤအတၢ်ကတဲာ်ကတီၤ ဒီးကစၢ်ယွၤကလုၢ်ကထါအတၢ်မ့ၢ်တၢ်လီၤ. အဃိသတးဒီး တနံၤညါအံၤ ကစၢ်ယွၤကလုၢ်ကထါတဲဃာ်ပှၤရှဲရှဲလဲလဲလၢ ဖဲမုၣ်ကီၤလံၢ်တီၣ်ထီၣ်တၢ်အၢတၢ်သီလၢပပူၤအခါန့ၣ် ကစၢ်ယွၤသးအိၣ်ပှၤဒီး အဲၣ်ဒိးဟဲလီၤဒီးနုာ်လၢပပူၤဘၣ်ဆၣ် လ့ၤတက့ၤန့ၣ် ကွၢ်ဝဲတမုာ်ဘၣ်. လ့ၤတက့ၤဃာ် ပမ့ၢ်ဘၣ်တဲန့ၣ် ကစၢ်ယွၤ ခီဖျိလၢတၢ်ဒဲးဘးအဃိဒီး ကစၢ်ယွၤဃၣ်ဒုချၢသးဒီးပှၤလီၤ. ဃၣ်ဒုချၢဘၣ်ဆၣ် အမဲာ်ဃၣ်ဒုချၢသးဒီးပှၤဘၣ်ဆၣ် အသးအီၤန့ၣ်ဘူးဒၣ်ဒီးပှၤလီၤ. တၢ်လၢကစၢ်ယွၤန့ၣ်အဲၣ်ပှၤထဲန့ၣ် ဘၣ်ဆၣ်သနာ်က့ဒီး လ့ၤတက့ၤဟဲလီၤဝဲတသ့ဘၣ်တန့ၢ်ဘၣ်. မ့တမ့ၢ်လၢတၢ်အၢခဲလၢာ်တီၣ်ထီၣ်ဝဲဒၣ်လၢခရံာ်အလိၤဝံၤအလီၢ်ခံန့ၣ်လီၤ. ဘၣ်ဆၣ်တနံၤညါအံၤ တၢ်အၢခဲလၢာ်တီၣ်ထီၣ်ဝဲဒၣ်လၢခရံာ်အလိၤဝံၤအလီၢ်ခံဒီး စးထီၣ်မုၢ်တနံၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ် ပတၢ်အုၣ်က့ၤခီၣ်က့ၤအကစၢ်ဝံၤအလီၢ်ခံန့ၣ် ယွၤန့ၣ် တပာ်တ့ၢ်ပှၤဒ်အံၤဘၣ်. ဟဲလီၤအိၣ်လၢပပူၤဒ်တၢ်သးဝံၣ်လၢပသးဝံၣ်အီၤမိၢ်ကၢၢ်အသိး, ယ့ၣ်ၡူးဟဲသ့ဝဲဒၣ်လံ. သ့ဝဲဒၣ်လၢခရံာ်ဟံးကွံာ်ဝဲဒၣ်ကယဲၢ်မ့ၢ်ပတၢ်ဒဲးဘးအဃိလီၤ. အဃိဒီးတနံၤညါအံၤ ခရံာ်အသးသးစီဆှံန့ၣ်အိၣ်ဝဲဒၣ်လၢပပူၤ, ပလဲၤတၢ်ဒီးဆှၢပှၤ, ပမံဒီးပၢၤပှၤ, ပဖုသံနီၣ်ဒီးကတိၤတၢ်ဒီးပှၤကိးဆၢကတီၢ်ဒဲးလီၤ. ဘၣ်ဆၣ်မ့ၢ်နနၢ်ဟူကစီဒီဧါ ဒ်ပတဲတဘၣ်ဘၣ်. တုၤပစူၢ်က့ၤနာ်က့ၤတၢ်ဝံၤအလီၢ်ခံန့ၣ် ပဝဲသ့ၣ်ဒီးကစၢ်ယွၤန့ၣ် ပတၢ်ရ့လိာ်ပသးအဆၢကတီၢ်န့ၣ် အိၣ်ဝဲကိးဂၤဒဲးလီၤ. ပှၤတနီၤနီၤဒ်ကပာ်ဝဲဒၣ်အ quiet time ဒ်လဲၣ်အဆၢကတီၢ်, တမ့ၢ်လၢတဂၤတဂၤကတဒ်သိးလိာ်သးဘၣ်နီၤ. ဘၣ်ဆၣ်ယနာ်လၢအိၣ်, မ့ၢ်တအိၣ်ဘၣ်ဖုသနာ်က့ဒီး မိၢ်ခရံာ်တၢ်အိၣ်ဖှိၣ် အတၢ်ရဲၣ်တၢ်ကျဲၤတခါဘၣ်တခါန့ၣ် အဝဲအံၤန့ၣ်မ့ၢ်ဝဲဒၣ် ပသ့ၣ်ဆၢဖးကတီၢ်လၢ ပဆဲးလီၤပသးဒီးကစၢ်ယွၤလၢပကထံၣ်လီၤပသးအလီၢ်လီၤနီၤ. ဘၣ်မနုၤအဃိလဲၣ်, ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 3 အဆၢဖိ 6 အပူၤန့ၣ် တုၤလၢမုၢ်ဃ့ၢ်လီၤန့ၣ် ပထံၣ်ဘၣ်လၢကစၢ်ယွၤန့ၣ် ကမ့ၢ်ဝဲဒၣ်ဆဲးလီၤဃာ်အသးဒီးနီၢ်အံၤအူစီၤအၤဒၣ်အဃိဒီး အဝဲဟဲဝဲလီၤနီၤ. ဟဲဝဲဒီး တထံၣ်ဝဲဘၣ်တၢ်တဟါန့ၣ်, တထံၣ်ဝဲဘၣ်ဒီးသံကွၢ်ဝဲဒၣ် သုအိၣ်ဖဲလဲၣ်. အဃိဒီးတနံၤညါအံၤ နမ့မ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ယွၤအသးစီဆှံမ့ၢ်အိၣ်လၢနပူၤနီၢ်နီၢ်န့ၣ် ဖဲနသ့ၣ်ဆၢဖးကတီၢ်ဒီးကစၢ်ယွၤလၢနကထံၣ်လီၤအသးအဆၢကတီၢ် နပၢၢ်ထီၣ်တန့ၢ်ဘၣ်. နအဲၣ်ဒိးမံ, မ့တမ့ၢ်နတချ့အဃိ နလဲၤလၢတၢ်ချၢန့ၣ် နနၢ်ပူၤန့ၣ် တၢ်ကတိၤကတီၢ်ဝဲဒၣ်, ယဖိခွါဧၢ, နအိၣ်ဖဲလဲၣ်. ယဟဲတုၤလံတၢ်လီၢ်ဖဲလံမး, နဲနလဲၤဖဲလဲၣ်လံ. တနံၤညါအံၤမ့ၢ်သုနၢ်ဟူကစီဒီဧါ, မ့ၢ်ပနၢ်ဟူကစီဒီဧါ. ပမ့ၢ်နၢ်ဟူအဝဲနံၤမး ပတဲလီၤပသးလၢ ပမ့ၢ်ပှၤလၢအစူၢ်က့ၤနာ်က့ၤတၢ်နီၢ်နီၢ်ဒီးယွၤအသး ပၢပၢၢ်ပှၤဒီး စိတ်ချ, စိတ်ချ. ဘၣ်မနုၤအဃိလဲၣ်, ဟဲကွၢ်ဝဲလၢအဂ့ၤဒၣ်တၢ်သး တထံၣ်ဝဲဘၣ်. တထံၣ်ဝဲဒၣ်အဖိမုၣ်ဖိခွါခံဂၤဘၣ် တဲဝဲဒၣ် သုအိၣ်ဖဲလဲၣ်. ဒ်န့ၣ်အသိးလီၤ. မိၢ်ခရံာ်တၢ်အိၣ်ဖှိၣ်အိၣ်ဒီးအတၢ်ရဲၣ်တၢ်ကျဲၤတခါဘၣ်တခါအဆၢကတီၢ်, ပမ့ၢ်တအိၣ်လၢဆၢကတီၢ်ဝဲန့ၣ်အပူၤ မ့တမ့ၢ်ဘၣ်ဒီး ပနီၢ်ကစၢ်ဒၣ်ဝဲ ပအိၣ်ဒီးပသ့ၣ်ဆၢဖးကတီၢ်ဒီးကစၢ်ယွၤဒီး ပမ့ၢ်တအိၣ်ဒီးဆၢကတီၢ်ဝဲန့ၣ်လၢတၢ်လီၢ်ဖဲန့ၣ်န့ၣ် သ့ၣ်ညါ နၢ်ဟူကွၢ်တၢ်ကတိၤဝဲန့ၣ် ကစၢ်ယွၤကတဲဒၣ် ယဖိခွါနလဲၤဖဲလဲၣ်, ယဟဲတုၤလံမး, ယတထံၣ်နၤဘၣ်မး. အဝဲအံၤန့ၣ် မ့ၢ်တၢ်တခါလၢ ပကဘၣ်ဆိကမိၣ်အလီၤတံၢ်လီၤဆဲးလၢပတၢ်အိၣ်မူအပူၤနီၤ. ပမ့ၢ်နၢ်ဟူကစၢ်ယွၤကတိၤတၢ်ဒီးပှၤဒ်န့ၣ်လံန့ၣ် ပတဟဲက့ၤပိာ်ဝဲဒၣ်တသ့လၢၤဘၣ်. ဘၣ်ဆၣ်မိၢ်ဒိၣ်ပၢ်ဒိၣ်ဟဲဝဲတဘူၣ်ဘၣ်. ဘၣ်မနုၤအဃိလဲၣ်, မုၣ်ကီၤလံၢ်တီၣ်ထီၣ်ဂၤတၢ်အၢတၢ်သီလၢအလိၤလံ ဟဲဝဲတသ့လၢၤဘၣ်. တနံၤညါအံၤနၤဒီးယၤ ကယဲၢ်မ့ၢ်တၢ်အၢဝဲန့ၣ်န့ၣ် ခရံာ်တီၣ်ထီၣ်လၢအလိၤဝံၤလံအဃိဒီး ပဟဲက့ၤဝဲဒၣ်သ့သဘျ့အဃိဒီး မၤယံာ်မၤနီၢ်ပသးဒီး သုဆၢသုကတီၢ်တဂ့ၤ. ပမ့ၢ်ပှၤသဘျ့လၢမုၣ်ကီၤလံၢ်စၢဃာ်ပှၤတန့ၢ်လၢၤဘၣ်. ဘၣ်ဆၣ် ပမ့ၢ်အဲၣ်ဒိးစၢဃာ်လီၤက့ၤပသးဒီး ပမ့ၢ်တအဲၣ်ဒိးလဲၤဒီး ဒ်ပဖှံအသိးဒုးအိၣ်ဒၣ် ပကဘၣ်ကူးပဝဲလီၤ. အဃိဒီးတဟါညါအံၤ မ့ၢ်ပဒုးသ့ၣ်နီၣ်လီၤပသးတၢ်ဂ့ၢ်အခိၣ်တီလၢ ကယဲၢ်ပတၢ်အၢခဲလၢာ် ယွၤတီၣ်ထီၣ်လၢခရံာ်အလိၤလံ. တအိၣ်လၢပလိၤနီတခါလၢၤဘၣ်. ပမ့ၢ်သဘျ့သူၣ်သဘျ့သးလၢရ့လိာ်သးဒီးယွၤသ့ဝဲအံၤန့ၣ် တမ့ၢ်ထဲလၢပသံဝံၤမး ပကက့ၤရ့လိာ်ပသးလၢမူခိၣ်ဘၣ်. အခဲအံၤဒၣ်လဲာ် ပကဘၣ်မၤလိပသးမး ခဲကၢၢ် ကစၢ်ခရံာ်အတၢ်ဟဲခံဘျီတဘျီလၢမွဲကိးက့ၤပှၤန့ၣ်, မွဲကိးက့ၤပှၤန့ၣ်, မွဲကိးက့ၤပှၤန့ၣ် တၢ်အကလုာ်ဝဲန့ၣ်န့ၣ် မ့ၢ်ပဘၣ်နၢ်ဟူဘူးဧါ. ပှၤဟဲကိး ပှၤကဟဲက့ၤကိးဘၣ်, ယဖိခွါဧၢ, ယဟဲလီၤခံဘျီတဘျီလံ, ဟဲက့ၤန့ၣ် တၢ်ကလုာ်ဝဲန့ၣ်န့ၣ် မ့ၢ်ပနၢ်ဟူဧါ. နီၢ်အံၤရၢစီၤအၤဒၣ် တအိၣ်လၢအလီၢ်အဃိန့ၣ် သုအိၣ်ဖဲလဲၣ်. သ့ၣ်ညါဝဲကစၢ်ယွၤအကလုၢ်. အဃိဒီးတနံၤညါအံၤ နၤဒီးယၤစ့ၢ်ကီးကစၢ်ပှၤန့ၣ် အကလုၢ်ဖိဝဲန့ၣ်န့ၣ် အခဲအံၤကဒဲကပမ့ၢ်တနၢ်ဟူဘူးန့ၣ် အတၢ်ဟဲက့ၤကိးပှၤခံဘျီတဘျီ ပတနၢ်ပၢၢ်ဘၣ်နီၤ. ပတနၢ်ပၢၢ်ဘၣ် ပကဘၣ်ပိာ် ဖဲန့ၣ်အဆၢကတီၢ်န့ၣ် တၢ်လၢပကဘၣ်သ့ၣ်ညါန့ၣ် တၢ်အကလုၢ်ကဒ်သိးသိးအီၤသ့ၣ်တဖၣ် ကအိၣ်ဝဲဒၣ်အါမံၤ, ယအိၣ်လၢအံၤ, ယအိၣ်လၢနံၤ, ယအိၣ်လၢအံၤ, တၢ်သ့ၣ်တဖၣ်ကဟဲဝဲဒၣ်အါမံၤ. တနံၤညါအံၤအလီၢ်လၢပကဘၣ်ကတီၤဃာ်ပသးလီၤတံၢ်လီၤဆဲး, ပတမ့ၢ်ပှၤနါစံၣ်နါစိၤသ့ၣ်တဖၣ်ဘၣ်. ပမ့ၢ်ပှၤသ့ၣ်တဖၣ်လၢယွၤအဲၣ်ပှၤအဃိဒီး ဟံးကွံာ်တၢ်အၢကိးမံၤဒဲး တအိၣ်လၢပလိၤလၢၤဘၣ်. အဃိဒီးတနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပရ့လိာ်သဘျ့သ့, ရ့ဒီးနၤသ့, ရ့ဒီးနံၤသ့, ရ့ကွၢ်, နကအဲၣ်ဒိးရ့အီၤအါထီၣ်အါထီၣ်အါထီၣ်, မ့ၢ်တဟါညါအံၤတၢ်ဒုးသ့ၣ်နီၣ်လီၤပသးလၢ လ့တၢ်အတၢ်ဘါ, ယွၤကဆိၣ်ဂ့ၤကလုၢ်ကထါ, ဒီးယွၤပှၤဂီၢ်မုၢ်, ယွၤသးစီဆှံကဒုးနၢ်ပၢၢ်သုအါန့ၢ်ဒိၣ်န့ၢ်န့ၣ်ဒီး ကဒုးနၢ်ပၢၢ်သုယွၤအကလုၢ်လၢကဟဲကိးသုလၢတၢ်ဟဲခံဘျီတဘျီန့ၣ်တက့ၢ်. တၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပတံၤနီၢ်ကစၢ်ဒၣ်ဝဲလၢမုၢ်ဟါနၣ်ရံၣ်အံၤ လုၢ်အီၣ်လုၢ်အီ ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလုၢ်ဒိၣ်ပှ့ၤဒိၣ် ယနာ်လၢကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ လၢပဝဲလၢနၢ်ဟူဒိကနၣ်တၢ်ကိးဒံနီၢ်ဒဲးအဂီၢ်န့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးဖဲတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပနီၢ်သရၣ်မုၣ်ထူစ့သီဒီးအသကိးန့ၣ်လီၤ. အဆိန့ၣ်ပကလုၢ်ထီၣ်ဆူတၢ်မၤဘူၣ် အိၣ်လၢမူခိၣ်ပၢ်သးဘိယွၤဧၢ, စံးဘျုးက့ၤကစၢ်သးဘိယွၤဒိၣ်မးလၢပတၢ်အိၣ်မူပူၤ, ကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, တၢ်လၢအိၣ်ဒီးပှၤခဲလၢာ်မ့ၢ်ပတၢ်ဟ လၢခီဖျိလၢကစၢ်သးဘိယွၤအတၢ်ဟ့ၣ်န့ၢ်သါပှၤန့ၣ်လီၤ. တဟါဘၣ်တဟါ လၢပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤ ဖဲဆိၣ်က့ၤ ပတၢ်ဟ့ၣ်မၤပူၤဖိတဆံးတက့ၢ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်သးဘိယွၤဧၢ, ကတီၢ်နၣ်ရံၣ်ခဲအံၤစ့ၢ်ကီး ပတၢ်မၤပူၤဖိသ့ၣ်တဖၣ်လၢပဟဲစိာ်ထီၣ်လၢကစၢ်ခီၣ်ထံးမဲာ်ညါလၢပကဟ့ၣ်လီၤကစၢ်သးဘိယွၤစ့ၢ်ကီး, ပဃ့ညါလၢကစၢ်သးဘိယွၤကကွၢ်ကပာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးကစၢ်ကတူၢ်လိာ်ဒ်ပတၢ်ဟ့ၣ်မၤပူၤဖိသ့ၣ်တဖၣ်အံၤ, မ့ၢ်ဟဲလၢကျဲအါဘိ, မ့ၢ်ဆံးမ့ၢ်စှၤ, မ့ၢ်တကဆှီလၢကစၢ်ခီၣ်ထံးမဲာ်ညါသနာ်က့, ကစၢ်ကသ့ဝဲမးကဆှီက့ၤအီၤ, ဒီးသူၣ်လၢ်ဘၣ်လၢကစၢ်ဘီမုၢ်တၢ်ဒိၣ်ထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤက့ၤစုပူၤလၢဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်သးဘိယွၤအိၣ်လၢနီၢ်ခိလၢနီၢ်သး, က့ၤလီၤဃုာ်စ့ၢ်ကီးနီၢ်ခိနီၢ်ကစၢ်လၢဘီမုၢ်တၢ်ဒိၣ်ထီၣ်အဂီၢ်ကသ့ဧါန့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤက့ၤတၢ်မၤပူၤဖိသ့ၣ်တဖၣ်လၢပကဟ့ၣ်လီၤအီၤဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. လၢကစၢ်ယ့ၣ်ၡူးအမံၤပဃ့ကညးဒီးလုၢ်ထီၣ်ပာ်စီဆှံအီၤန့ၣ်လီၤ. အိၣ်လၢမူခိၣ်သ့တၢ်လၢပၢ်သးဘိယွၤဧၢ. ပစံးဘျုးဘၣ်ပသရၣ်သရၣ်မုၣ်သ့ၣ်တဖၣ် လၢကထီၣ်နၤခဲအံၤ မၤလၤကပီၤကစၢ်ယွၤလၢတၢ်သးဝံၣ်ဖိဒီးအကလုၢ်ဖိလၢအမုာ်အဃိန့ၣ်လီၤ. အခဲအံၤန့ၣ် တချုးလၢပလဲၤဆူတၢ်ထုကဖၣ်ဒံးဘၣ်ဒီး ပကနၢ်ဟူဘၣ်တၢ်အိၣ်ဖှိၣ်တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်အကျိၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်တဟါညါအံၤ ပစံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ် ကိးဒံနီၢ်ဂၤဒဲး, မၤတဲန့ၣ် ပတဲအိၣ်မ့ၢ်သ့ၣ်တၢ်ဆၢကတီၢ်န့ၣ် မုၢ်တလၢသနာ်က့န့ၣ် တုၤမ့ၢ် ပဆဲးကျိးအိၣ်မ့ၢ်သ့ၣ်ဒီး ပတဲအိၣ်မ့ၢ်သ့ၣ်ဒီး မ့ၢ်ထံၣ်ဘၣ်လၢအိၣ်မ့ၢ်သ့ၣ်တဖၣ်န့ၣ် တူၢ်လိာ်ပှၤလၢတၢ်သူၣ်ခုသးခု လၢတၢ်သူၣ်အိၣ်သးအိၣ်နီၢ်နီၢ်အဃိ ပစံးဘျုးဘၣ်ဝဲမ့ၢ်သ့ၣ် ဒီးလၢမုၢ်တဟါညါအံၤ တီခိၣ်ရိၣ်မဲ ဒီးဆှၢပှၤလၢကစၢ်သးဘိယွၤအခီၣ်ထံးမဲာ်ညါအဃိ ပစံးဘျုးဘၣ်ဝဲမ့ၢ်သ့ၣ် ကိးဒံနီၢ်ဂၤဒဲး ကိးဒူၣ်ကိးထၢဒဲးန့ၣ်လီၤ. ဒီးနွံလၢခဲမုၢ်ဆ့ၣ်ဟါခီ 4 လါပိုင်းထီၣ် 1 သီ ပှၤလၢကဘၣ်တီခိၣ်ရိၣ်မဲန့ၣ် မ့ၢ်ဝဲဒၣ်ပသရၣ်မုၣ် Esther စ့ ဒီးကိးဖိနီၢ်ဟံၣ်ဖိဃီဖိဒူၣ်ဖိထၢဖိန့ၣ်လီၤ. မ့မ့ၢ်လၢမုၢ်သၢနံၤတဟါန့ၣ် မ့ၢ်ဝဲဒၣ်ပသရၣ်မုၣ်ဖီစ့ ပပုၢ်ဒ့မုၣ်ပူပူၤဒီးပနီပစီ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ကတီခိၣ်ရိၣ်မဲန့ၢ်ပှၤ, ဒီးမ့မ့ၢ်လၢမုၢ်လွံၢ်နံၤတဟါန့ၣ် မ့ၢ်ဝဲဒၣ်တၢ်မၤလိသကိးကစၢ်သးဘိယွၤအကလုၢ်ကထါ, ဒီးမ့မ့ၢ်လၢမုၢ်ယဲၢ်နံၤတဟါန့ၣ် မ့ၢ်ဝဲဒၣ် အိၣ်ဝဲဒၣ်လၢပဝဲၢ် ညိၣ်ကၢ်ထူ ဒီး ဒီပုၢ်ဝဲၢ်ပမိၢ်သ့ၣ်တဖၣ်အစုပူၤန့ၣ်လီၤ. ဒီးမုၢ်ယဲၢ်နံၤတခီန့ၣ် မ့ၢ်ဝဲဒၣ်လၢလါထီၣ်တနွံအဃိ ပအိၣ်စ့ၢ်ကီးဒီးတၢ်ဒူၣ်တၢ်အီၣ်တၢ်ထုကဖၣ်န့ၣ်လီၤ. မ့ၢ်စ့ၢ်ကီး တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မ့မ့ၢ်လၢမုၢ်ဃုနံၤတခီန့ၣ် အိၣ်ဝဲဒၣ်လၢပိာ်မုၣ်ကရၢစုပူၤ, ဒီးမ့မ့ၢ်လၢအိၣ်ဘှံးနံၤတခီန့ၣ် အိၣ်ဝဲဒၣ်လၢ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အစုပူၤန့ၣ်လီၤ. တၢ်ဘျုး စံးဘျုးဘၣ်က့ၤ ပပိာ်မုၣ်ကရၢခိၣ်လၢအဟဲဘိးဘၣ်သ့ၣ်ညါန့ၢ်ပတၢ်န့ၣ်လီၤ. ကတီၢ်နၤခဲအံၤ ပစံးဘျုးဘၣ်က့ၤကစၢ်ယွၤဒိၣ်မး ဒ်ပဃ့တၢ်အသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ ဘူၣ်ထီၣ်ဘါထီၣ်ဘၣ်အီၤ လဲၤသးဂ့ၤဘၣ်ဘၣ်အဃိန့ၣ်လီၤ. ဒီးပစံးဘျုးဘၣ်က့ၤ ပဒူၣ်ဖိထၢဖိ ဒီးသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ဒီးပှၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢကတီၢ်နၤခဲအံၤမ့ၢ်ဂ့ၤ, အဒိၣ်အါန့ၣ် စံးဘျုးဘၣ်က့ၤကစၢ်ယွၤအပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤ လၢတၢ်လီၢ်ဖဲအံၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢထံလီၢ်ကီၢ်ပူၤထံဂုၤကီၢ်ဂၤ လၢတၢ်လီၢ်အါပူၤအါတီၤ ပဆၢဂ့ၤဆၢဝါလိာ်သကိးပသးလၢကစၢ်ယွၤအဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါ ကဘၣ်လၢ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးပစံးဘျုးဆိစ့ၢ်ကီး ဖဲတၢ်ထုကဖၣ် အလၢအပှဲၤဝံၤအလီၢ်ခံန့ၣ် ပကဆီၣ်ထွဲလၢဒိကနၣ်စၢ် မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်ပှၤလၢတၢ်ဆိၣ်ဂ့ၤပတၢ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢမ့ၢ်ဝံၤဒီး ပနီၢ်သရၣ်မုၣ်ခွံဆၢခိၣ်ကဆှၢဘၣ်လၢတၢ်ထုကဖၣ်န့ၣ်လီၤ. ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်သးဘိယွၤဧၢ, လၢပသးဒီတဖျၢၣ်ညါပစံးဘျုးက့ၤနၤန့ၣ်လီၤ. အဂ့ၢ်ဒ်လဲၣ်န့ၣ်ဒီးပသ့ၣ်ညါလၢနအဲၣ်ပှၤလၢတၢ်အဲၣ်အထူအယိာ်, ဒီးနမိၢ်ပှၤလၢတၢ်ဘျုးတၢ်ဖှိၣ်, ဒီးဖဲလၢပဘၣ်ကွၢ်ဆၢၣ်မဲာ်လဲၤခီဖျိဘၣ်တၢ်အလွဲၢ်အကလုာ်ကလုာ်အကတီၢ်န့ၣ်, ပှၤဟံၣ်ဖိဃီဖိ ဒူၣ်ဖိထၢဖိ လူၤဖိသဝီဖိ တၢ်အိၣ်ဖှိၣ်ဖိလၢတၢ်လီၢ်တတီၤအံၤသ့ၣ်တဖၣ်, ပသ့ၣ်ညါလၢကစၢ်သးဘိယွၤ အဲၣ်ဒံးပှၤ, ဒီးကစၢ်သးဘိယွၤဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ, ဒီးပကအိၣ်ဘၣ်ဒံးကစၢ်လၢပၢ် ဒီးပအိၣ်ဘၣ်လၢဖိအလီၢ်အဃိဒီးတၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ကဘၣ်တၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤအီၤအစိၤစိၤဃၣ်ဃၣ်န့ၣ်တက့ၢ်. အဆိကတၢၢ်န့ၣ်ဒီးပျၢ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ်, ဒီးပတၢ်တကြၢးတဘၣ်သ့ၣ်တဖၣ်လၢအတြီဘၣ်ကစၢ်သးဘိယွၤတၢ်ဆိၣ်ဂ့ၤအကျဲခဲလၢာ်, ဒီးတူၢ်လိာ်ဘၣ်ပတၢ်ဃ့နၤလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, ပစံးဘျုးနၤဒိၣ်မး လၢနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် လၢအိၣ်ဒီးတၢ်သုးတၢ်ကျဲၤဒ်သိးအံၤ လၢတဟါဘၣ်တဟါလၢပကဟဲဘူၣ်ထီၣ်ဘါထီၣ်ဘၣ်နၤ လၢသရိာ်စီဆှံလၢပကနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်မ့ၢ်ဂ့ၤ, လၢပကရ့လိာ်သကိးပသးဒီးနၤခီဖျိလၢတၢ်ဒိကနၣ် တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢပလိၣ်ဘၣ်အီၤသ့ၣ်တဖၣ်လၢပကဃ့ထီၣ်ဘၣ်ဆူနၤအဂီၢ်အဃိဒီး, ပစံးဘျုးက့ၤနၤလၢနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒ်သိးအံၤအဃိစ့ၢ်ကီးန့ၣ်လီၤ. ပကွၢ်ကဒါက့ၤအဘူးကတၢၢ်န့ၣ်ဒီး ပထံပကီၢ်တဘ့ၣ်ညါအံၤ ပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်နးတၢ်ဖှီၣ် ဖဲလၢထံကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ကူဘၣ်ဂာ်တၢ်ဆူးတၢ်ဆါဝံၤအလီၢ်ခံန့ၣ်ဒီး, တၢ်ဒုးတၢ်ယၤသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်, ဒီးထံဖိကီၢ်ဖိသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အါမးဘၣ်လီၤမၢ်ကွံာ်ဝဲဒၣ်အကတီၢ်န့ၣ်, ပဝဲဟံၣ်ဖိဃီဖိဒူၣ်ဖိထၢဖိဒူဖိသဝီဖိတၢ်အိၣ်ဖှိၣ်ဖိလၢပအိၣ်လၢတၢ်လီၢ်တတီၤအံၤန့ၣ်ဒီး, ပဒိးန့ၢ်ဘၣ်ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလီၤဆီလၢပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးလၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤဒၣ်လဲာ်စ့ၢ်ကီးန့ၣ်ဒီး တမ့ၢ်ထဲပအိၣ်လၢပဒူပူၤသဝီပူၤပတၢ်အိၣ်ဖှိၣ်ပူၤဖဲအံၤဘၣ်. မ့မ့ၢ်တခီပသ့ၣ်ညါဘၣ်ဝဲဒၣ်လၢ ဟီၣ်ခိၣ်ဒီတဘ့ၣ်ညါကစၢ်ဖိမုၣ်ဖိခွါလၢအတ့ၢ်လံကစၢ်သးဘိယွၤသ့ၣ်တဖၣ်, ဒီးပထံဖိကီၢ်ဖိပှၤကလုာ်ကညီသ့ၣ်တဖၣ်လၢအိၣ်လၢထံဆၢကီၢ်ဆၢထံဂုၤကီၢ်ဂၤသ့ၣ်တဖၣ်လၢပတၢ်ရ့လိာ်ပသးလၢတဘျီဘၣ်တဘျီကတီၢ်, အဃိဒီးပစံးဘျုးက့ၤနၤလၢနဟ့ၣ်ပှၤ တၢ်ခွဲးတၢ်ယာ်တၢ်ဆၢကတီၢ်သဘျ့ဒီးနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဒုးအိၣ်ထီၣ်န့ၢ်ပှၤတၢ်ရဲၣ်တၢ်ကျဲၤတၢ်သုးတၢ်ကျဲၤသ့ၣ်တဖၣ်ဒ်သိးအံၤအဃိစ့ၢ်ကီးန့ၣ်လီၤ. အဃိဒီးပသ့ၣ်နီၣ်ဆၢဂ့ၤဆၢဝါက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဒ်နီၢ်ဂၤဒဲး, ပမ့ၢ်လဲၤခီဖျိဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ပခိၣ်ပနၢ်သ့ၣ်တဖၣ်အံၤ အဝဲသ့ၣ်တဖၣ်ဂဲၤဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီအပူၤ, ဒီးဒ်အဝဲသ့ၣ်တဖၣ်အိၣ်ဒီးတၢ်ခွဲးတၢ်ယာ် လီၤဆီလၢကစၢ်သးဘိယွၤဟ့ၣ်န့ၢ်သါအီၤအသိးန့ၣ်ဒီး တမ့ၢ်ပှၤသ့ၣ်တဖၣ်လၢမၤလၢာ်ဂီၤကလီတၢ်ဆၢကတီၢ်တၢ်ခွဲးတၢ်ယာ်ဘၣ်. မ့မ့ၢ်တခီတၢ်လၢ်ဒီးတၢ်ခွဲးတၢ်ယာ်ဒီး တၢ်ဘၣ်ဘျုးဘၣ်ဖှိၣ်တဖၣ်လၢအဝဲသ့ၣ်တဖၣ်ဒိးန့ၢ်ဝဲဒၣ်န့ၣ်ဒီး စူးကါဝဲဒၣ်လၢပထံပကီၢ်တဘ့ၣ်ညါအံၤ ပကဒိကနၣ်ဘၣ် ပကနၢ်ဟူဘၣ်ပထံပကီၢ်တၢ်အိၣ်သး, ဒီးတနံၤဘၣ်တနံၤ တသီဘၣ်တသီ တဆၢကတီၢ်ဘၣ်တဆၢကတီၢ် ပကနၢ်ဟူအါထီၣ်ဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢပမိၢ်ပၢ်သရၣ်သမါပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် အတၢ်စံးထီၣ်ရၤလီၤသ့ၣ်တဖၣ်အပူၤအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ပစံးဘျုးနၤဝံၤအလီၢ်ခံ ပသ့ၣ်နီၣ်ထီၣ်က့ၤ ပထံပကီၢ်တဘ့ၣ်ညါအံၤ ပထံကီၢ်ခိၣ်နၢ်ဒီးပထံဖိကီၢ်ဖိသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ပသ့ၣ်နီၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး, တဂၤလၢအလီၢ်ကျဲသနာ်ဝဲစုာ်စုာ် ကစၢ်သးဘိယွၤကဆိၣ်ဂ့ၤမၤစၢၤက့ၤပှၤ လီၤဆီဒၣ်တၢ်ဆၢကတီၢ်နၣ်ရံၣ်ခဲအံၤန့ၣ်ဒီး လၢထံကီၢ်တၢ်တဘၣ်လီၢ်ဘၣ်စး, ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအကတီၢ်ဒၣ်လဲာ်စ့ၢ်ကီးန့ၣ်ဒီး ပထံပကီၢ်တဘ့ၣ်ညါအံၤ ပဘၣ်ကွၢ်ဆၢၣ်မဲာ်စ့ၢ်ကီးဒီးဟီၣ်ခိၣ်ဟူးဝးဝဲ, ဒီးခူဝ့ၢ်တနီၤ ဒူသဝီတၢ်အိၣ်ဖှိၣ်တနီၤန့ၣ်ဒီး တၢ်လီၤဃိလီၤပှီၢ်တၢ်လီၤမုၢ်လီၤမၢ် သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်ဒီး ဘၣ်ယူးထီၣ်ကွံာ်ဝဲဒၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. အဃိဒီးပၢ်ယွၤဧၢ, ပသ့ၣ်နီၣ်ထီၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိလၢအိၣ်သူၣ်ယူၣ်သူၣ်ညိတ့ၢ် ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးသ့ၣ်တဖၣ်ကိးဂၤဒဲး, ကတိၤကသွံတၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤတၢ်မၤအသးသ့ၣ်တဖၣ်အံၤန့ၣ်ဒီး ပသ့ၣ်ညါသပှၢ်ကတၢၢ်လၢမံးနံးခံကတၢၢ်န့ၣ် ဘူးထီၣ်လံဝဲဒၣ်လံ. ဘၣ်ဆၣ်ဒီးပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်နဖိမုၣ်ဖိခွါ ပဝဲသ့ၣ်တဖၣ်အံၤန့ၣ်ဒီး အါစုအါဘျီန့ၣ်ဒီး တၢ်ပီၢ်ယၢ်လီၤက့ၤသးန့ၣ်တအိၣ်ဘၣ်. အါတက့ၢ်န့ၣ်ဒီး ပလဲၤဖဲပသးပမၤဖဲပတၢ်လီၤ. ဘၣ်ဆၣ်သနာ်က့ဒီး ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ သ့သံကွၢ်လီၤက့ၤပတၢ်အိၣ်မူပတၢ်မ့ၢ်တၢ်သ့ၣ်တဖၣ်, ဒီးပတၢ်အိၣ်မူအကျိၤအကျဲမ့ၢ်တဘၣ်လီၢ်ဘၣ်ဆၣ်န့ၣ်ဒီး ပကသ့မ့ၢ်ပှၤသ့ၣ်တဖၣ်လၢမူအဘၣ်က့ၤပတၢ်အိၣ်မူအကျဲသ့ၣ်တဖၣ်, ဒီးအိၣ်မူက့ၤဒ်ကစၢ်သးဘိယွၤတၢ်ဘၣ်အသးကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်က့ၤပထံပကီၢ်တဘ့ၣ်ညါအံၤ ပအိၣ်ဒီးပထံကီၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢ တၢ်သးခုကစီၣ်ဝဲၤကျိၤမ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့ဝဲၤကျိၤမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့ဝဲၤကျိၤမ့ၢ်ဂ့ၤ, ဝဲၤကျိၤကိးဝဲၤကျိၤဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဂၤဒဲး, ဒီးလီၤဆီဒၣ်တၢ် တၢ်သးခုကစီၣ်ဝဲၤကျိၤခိၣ်နၢ်လၢခွ့ၡၢၣ်အတီမ့ၢ်ဂ့ၤ, ကီၢ်တဘ့ၣ်ဘၣ်တဘ့ၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်တဖုဘၣ်တဖု တၢ်မၤလီၢ်တတီၤဘၣ်တတီၤ ကစၢ်သးဘိယွၤကဆိၣ်ဂ့ၤမၤစၢၤက့ၤ ပဒူသဝီပတၢ်အိၣ်ဖှိၣ် ပထံပကီၢ်ဒီးပှၤကလုာ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. တဘျီဃီပသ့ၣ်နီၣ်ထီၣ်က့ၤ ဖိမုၣ်ဖိခွါလၢမၤလိမၤဒိးတၢ်လၢတၢ်ကူၣ်ဘၣ်ကူၣ်သ့ဝဲၤကျိၤလၢ နီၢ်ခိလၢနီၢ်သးဃုာ်ဒီးသရၣ်သမါ ကိးဒ်နီၢ်ဂၤဒဲး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် ကၠိခိၣ်ကၠိနၢ် ပှၤမၤသကိးတၢ် ကၠိဖိမုၣ်ခွါ ကၠိဖိမိၢ်ပၢ်ခဲလၢာ် တၢ်ဘၣ်ထွဲလိာ်သး ကမ့ၢ်တၢ်ဘၣ်ထွဲလၢအစိၤန့ၣ် ပဝဲကိးဒ်နီၢ်ဂၤလၢတၢ်ပှဲၤကသ့အီၤန့ၣ် ပလိၣ်ဘၣ်စ့ၢ်ကီး ကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိယွၤအိၣ်လၢမူခိၣ်ဧၢ, ပသ့ၣ်နီၣ်ထီၣ်က့ၤ ပထံပကီၢ်တဘ့ၣ်ညါအံၤအပူၤ ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်အါမး လၢပတကိးထီၣ်ယၢၤထီၣ်အမံၤ ဒီးပတသ့ၣ်ညါအမံၤသ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ်ဒီး အိၣ်ဝဲဒၣ်ဂီၢ်မုၢ်ဂီၢ်ပၤ လၢပစိၤဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဃ အဃိဒီးပသ့ၣ်နီၣ်ဆၢဂ့ၤဆၢဝါက့ၤ ပှၤလၢမၤကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကိးဂၤဒဲး, တဂၤလၢလီၢ်ကျဲသနာ်ဝဲစုာ်စုာ်ကသံၣ်ကသီ လၢအိၣ်အီၣ်ဖုဆဲးခဲလၢာ် ကမ့ၢ်တၢ်ခီဖျိသးလၢကစၢ်သးဘိယွၤ, ဒီးလၢပှၤလၢအံးထွဲကွၢ်ထွဲအီၤလၢမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ကသံၣ်သရၣ်သရၣ်မုၣ်ကိးဒံနီၢ်ဂၤဒဲးမ့ၢ်ဂ့ၤန့ၣ်ဒီး ကစၢ်သးဘိယွၤကဟ့ၣ်အဝဲသ့ၣ်တဖၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ကူၣ်သ့လၢနီၢ်ခိဒီးလၢနီၢ်သး တၢ်အိၣ်မူတၢ်လိၤ ကစၢ်သးဘိယွၤမၤလၢပှဲၤန့ၢ်က့ၤအဝဲသ့ၣ်တဖၣ်, ဒီးပှၤလၢမၤကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကိးဂၤဒဲးစ့ၢ်ကီးန့ၣ်ဒီး ကစၢ်သးဘိယွၤကတိၤကသွံတၢ်ဒီးအဝဲသ့ၣ်တဖၣ် ဒီးကစၢ်သးဘိယွၤကဟ့ၣ်ခူသူၣ်အဝဲသ့ၣ်တဖၣ် တၢ်ဂံၢ်တၢ်ဘါလၢနီၢ်ခိနီၢ်သးအဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤအိၣ်လၢမူခိၣ်ဧၢ, ပသ့ၣ်နီၣ်ထီၣ်ဘၣ်က့ၤဒံး ပှၤလၢလိၣ်ဘၣ်ကစၢ်သးဘိယွၤအတၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆၢကတီၢ်နၣ်ရံၣ်ကညါအံၤ ပသ့ၣ်ညါလၢပှၤလၢအလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်အိၣ်အါမးလီၤ. ဒီးပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ်ဒီး ကစၢ်သးဘိယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ သိၣ်လိတ့ၢ်လံပှၤလၢပကဘၣ်မ့ၢ်ပှၤသ့ၣ်တဖၣ်လၢအဲၣ်ပှၤလၢပဃၢၤဒ်ပအဲၣ်လီၤပသးဒၣ်ဝဲအသိးန့ၣ်လီၤ. ဘၣ်ဆၣ်သနာ်က့ဒီး ဖဲလၢပပှၤကလုာ်ကညီ ပဟံၣ်ဖိဃီဖိဒူၣ်ဖိထၢဖိလိၣ်ဘၣ်တၢ်မၤစၢၤအကတီၢ်ဒၣ်လဲာ်န့ၣ်ဒီး ပတကဲထီၣ်တၢ်ဘျုးတၢ်ဖှိၣ်ဘၣ်. မ့မ့ၢ်တခီ ပကဲထီၣ်စဲဃဲးတၢ်ကီတၢ်ခဲအိၣ်ဝဲဒၣ်အဃိဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤပတၢ်အိၣ်မူ, ပမ့ၢ်တကဲထီၣ်တၢ်ဘျုးတၢ်ဖှိၣ်ဘၣ်ဆၣ်သနာ်က့ ပသုတကဲထီၣ်တၢ်ကီတၢ်ဆီဒီးတၢ်လီၤဃံၤတဂ့ၤအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးဘိယွၤအိၣ်လၢမူခိၣ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုဘၣ်တဖု ပထံပကီၢ်တဘ့ၣ်ဘၣ်တဘ့ၣ်လၢမၤကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲတၢ်ဃ့ၢ်မှံဟးဖျိးအကတီၢ်ဒၣ်လဲာ်စ့ၢ်ကီးန့ၣ်ဒီး ကစၢ်သးဘိယွၤကကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဝဲတဂၤဘၣ်တဂၤတဒူၣ်ဘၣ်တဒူၣ်အဂီၢ်ကိးဂၤဒဲး, မုၢ်ကအိၣ်ဝဲတနံၤတုၤမ့ၢ်တၢ်ဆၢကတီၢ်ဘၣ်ဒီး ပကက့ၤတုၤအိၣ်သကိးပဝဲလၢပဒူပူၤသဝီပူၤတၢ်အိၣ်ဖှိၣ်ပူၤဒၣ်ပဝဲအပူၤကသ့ကန့ၢ်အီၤန့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. တၢ်လၢဟးဂူာ်ဟးဂီၤသ့ၣ်တဖၣ် တၢ်လၢလီၤမုၢ်လီၤမၢ်သ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ်ဒီး ပနာ်သပှၢ်ကတၢၢ်လၢမုၢ်ကအိၣ်ဝဲတနံၤ ကစၢ်သးဘိယွၤကမၤလၢပှဲၤန့ၢ်ပှၤအဃိ, ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤပဝဲကိးဂၤဒဲး ဖဲလၢပအိၣ်တၢ်အလီၢ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢသမၢဘၣ်နၤလၢပသးသမူတၢ်လဲၤပူၤတဂ့ၤအဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤလၢပအိၣ်ဒီးပတၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ်လီၤ. ပတၢ်အိၣ်ဖှိၣ်တဖုအံၤ ပသ့ၣ်နီၣ်ဆၢဂ့ၤဆၢဝါက့ၤ ပမိၢ်ပၢ်ဖံဖုလၢမှံတူၢ်ပှၢ်တီၤအကတီၢ် လၢမူဒီးမၤဒံးတၢ်သ့ၣ်တဖၣ်စ့ၢ်ကီး ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, တဂၤလၢလီၢ်ကျဲသနာ်အဝဲစုာ်စုာ် ကစၢ်သးဘိယွၤကဆိၣ်ဂ့ၤမၤစၢၤက့ၤအဝဲသ့ၣ်တဖၣ်, ဒီးတၢ်လိၣ်ဒီးအဝဲသ့ၣ်တဖၣ် ကစၢ်သးဘိယွၤကမၤလၢပှဲၤန့ၢ်က့ၤအီၤ, ဒီးဒ်န့ၣ်အသိးပတၢ်အိၣ်ဖှိၣ်ပူၤ ပအိၣ်ဒီးပတၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢမၤသကိးတၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပတၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲး တဂၤလၢအလီၢ်ကျဲ သနာ်အဝဲစုာ်စုာ်လၢတၢ်မၤသကိးတၢ်အပူၤန့ၣ်ဒီး ကသ့မ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢတၢ်သးခုကစီၣ်တၢ်အဲၣ်ဘၣ်နၤနီၢ်နီၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. အစုအါဘျီန့ၣ်ဒီး ပဝဲလၢမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်ဒီး ဖဲလၢပမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤတၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး တဂၤဒီးတဂၤန့ၣ် ပထိၣ်သတြီလိာ်သကိးပသးလီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤသ့ၣ်တဖၣ်လၢကစၢ်သးဘိယွၤ အဲၣ်တ့ၢ်လံပှၤလၢတၢ်အဲၣ်ထူယိာ်ဒီး ကစၢ်သးဘိယွၤကဲထီၣ်တ့ၢ်လံဒိဂ့ၤတဲာ်ဘၣ်လၢပဂီၢ်အသိးန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢတဂၤဒီးတဂၤကွၢ်လိလီၤအသး ဒီးလဲၤဖဲအသးမၤဖဲအတၢ်န့ၣ်တဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢမၤစၢၤလိာ်သကိးပသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, အဂ့ၢ်ဒ်လဲၣ်န့ၣ်ဒီး တၢ်လၢ်လၢကစၢ်သးဘိယွၤဟ့ၣ်န့ၢ်သါပှၤတဂၤဒီးတဂၤန့ၣ် တမ့ၢ်တၢ်လၢအဒ်သိးဘၣ်အဃိဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤမၤစၢၤက့ၤပှၤ လၢပတၢ်မၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ တဂၤလၢပလီၢ်ပကျဲပသနာ်ပဝဲစုာ်စုာ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢတၢ်အဲၣ်ဘၣ်နၤနီၢ်နီၢ်ကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပတၢ်အိၣ်ဖှိၣ်ပူၤ ပအိၣ်ဒီးပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢအဘၣ်ထွဲဒီးအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပတၢ်အိၣ်ဖှိၣ်သရၣ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် ကလဲၤဃုာ်တၢ်ဒီးအဝဲသ့ၣ်တဖၣ်လၢသးသမူတၢ်လဲၤအပူၤ, ပမ့ၢ်ကွၢ်လၢသးနံၣ်လါန့ၣ်ဒီး မ့ၢ်ဒၣ်ပှၤအသးစၢ်သ့ၣ်တဖၣ်လီၤ. အဃိဒီးပဃ့ကညးလၢ ကစၢ်သးဘိယွၤကဟ့ၣ်အဝဲသ့ၣ်တဖၣ်လၢတၢ်ဂံၢ်တၢ်ဘါလၢနီၢ်ခိဒီးလၢနီၢ်သး, ဒီးတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤတမံၤဘၣ်တမံၤ လၢကဘၣ်ဖံးမၤဝဲဒၣ် ဒီးပှၤမၤသကိးတၢ်ကိးဂၤဒဲး ကမ့ၢ်တၢ်ဘၣ်ထွဲလဲၤစိာ်န့ၢ်အဝဲသ့ၣ်တဖၣ်လၢတၢ်သးခုတၢ်လၢတၢ်ပှဲၤတၢ်မုာ်တၢ်ဖိကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပသ့ၣ်ညါစ့ၢ်ကီးလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အိၣ်စ့ၢ်ကီးဒီးတၢ်သုးတၢ်ကျဲၤလၢ 7 လါအ့ဖြ့ၣ်အထီၣ် တၢတနွံန့ၣ်ဒီး ပအိၣ်ဒီးတၢ်အိၣ်ဖှိၣ်တၢ်ဒုးတၢ်အီၣ်အသိးန့ၣ်ဒီး ပဃ့ကညးလၢကစၢ်သးဘိယွၤကအိးထီၣ်တၢ်ဆိၣ်ဂ့ၤအကျဲ ဒီးတၢ်ရဲၣ်တၢ်ကျဲၤဒ်တလါဘၣ်တလါ ပမၤတ့ၢ်လံအီၤအသိးန့ၣ်ဒီး ပကမၤဘၣ်အီၤအဂ့ၤကတၢၢ် ကန့ၢ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီး ပှၤသရၣ်သမါလၢကသိၣ်လိနဲၣ်ယုာ်ပှၤ ဒီးကထုးစုနဲၣ်ကျဲပှၤသ့ၣ်တဖၣ်စ့ၢ်ကီးန့ၣ် ကစၢ်သးဘိယွၤကဖှူအီၤလၢသးမုာ်စီဆှံ ဒီးပဝဲလၢဟဲဒီးပာ်စီဆှံအသးဒီး ဘူၣ်သကိးဘါသကိးယွၤ ဒီးဒုးသကိးတၢ်အီၣ်လၢတကတီၢ်ဘၣ်တကတီၢ်ဒၣ်လဲာ်စ့ၢ်ကီးန့ၣ်ဒီး ကစၢ်သးဘိယွၤကဆိၣ်ဂ့ၤက့ၤပတၢ်အိၣ်မူတၢ်လိၣ်သ့ၣ်တဖၣ် ကစၢ်သးဘိယွၤကမၤလၢပှဲၤန့ၢ်က့ၤပှၤ ဒီးဒ်န့ၣ်အသိးကစၢ်သးဘိယွၤကဆိၣ်ဂ့ၤမၤစၢၤက့ၤဒံးပတၢ်အိၣ်ဖှိၣ်ဒ်ပအိၣ်ဒီးတၢ်တိာ်တၢ်မုၢ်လၢ်အသိးန့ၣ်ဒီး လါအ့ဖြ့ၣ်ဖဲ 14 သီကတီၢ်န့ၣ်ဒီး ပကအိၣ်ဒီးတၢ်စးထီၣ်က့ၤဖိသၣ်သးစၢ်သ့ၣ်တဖၣ်အတၢ်မၤလိအဃိဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤ ဖိမုၣ်ဖိခွါဆံးသ့ၣ်တဖၣ်လၢကအိၣ်ကတဲာ်ကတီၤသးဒီးကမၤလိမၤဒိးတၢ်သ့ၣ်တဖၣ်မ့ၢ်ဂ့ၤ, သရၣ်သရၣ်မုၣ်တဖၣ်လၢဘၣ်တၢ်ကွဲးန့ၢ်အီၤ လၢကဟဲဒီးဟံးစုနဲၣ်ကျဲသိၣ်လိနဲၣ်က့ၤတၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်ဒီးပှၤမၤသကိးတၢ်လၢကမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်လၢကအိၣ်ထီၣ်မ့ၢ်ဂ့ၤန့ၣ်ဒီး ကစၢ်သးဘိယွၤကကတဲာ်ကတီၤန့ၢ်ပှၤလၢအလီၤဒၣ်ဝဲစုာ်စုာ်ဒီးတၢ်တုၤမ့ၢ်တၢ်ဆၢကတီၢ်ဘၣ်ဒီးတၢ်ရဲၣ်တၢ်ကျဲၤခဲလၢာ် ကဘၣ်တၢ်မၤအီၤဂ့ၤဂ့ၤဘၣ်ကန့ၢ်ကသ့အီၤန့ၣ် ပျိာ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပတၢ်အိၣ်ဖှိၣ်အိၣ်ဒီးတဟါဘၣ်တဟါ တၢ်ဘူၣ်ထီၣ်ဘါထီၣ်ဒ်မ့ၢ်လၢတၢ်တၢ်ဘူၣ်တၢ်ဘါအသိးန့ၣ်ဒီး ပသ့ၣ်ညါဝဲဒၣ်လၢ ဆၢကတီၢ်လၢနၣ်ရံၣ်လၢအပူၤကွံာ်တ့ၢ်လံသ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢမၤတ့ၢ်လံဝဲဒၣ် ဒီးဟ့ၣ်လီၤတ့ၢ်လံတၢ်ဆၢကတီၢ် ဒီးစူးကါတ့ၢ်လံတၢ်လၢ်ဖိသ့ၣ်တဖၣ်အသိးန့ၣ်ဒီး ပနာ်သပှၢ်ကတၢၢ်လၢကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤသ့ၣ်တဖၣ်အဂီၢ်အဃိဒီး ဆၢကတီၢ်နၣ်ရံၣ်လၢအိၣ်လီၤတဲာ်သ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ်ဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤမၤစၢၤက့ၤပှၤ ဒီးပတၢ်ဘူၣ်ထီၣ်ဘါထီၣ်ဘၣ်နၤလၢတဟါဘၣ်တဟါတဂီၤဘၣ်